ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ်နီၤ ယကဖးဖျါန့ၢ်သုတၢ်ကစီၣ်ဖိတယုၢ်ခံယုၢ်သၢယုၢ်ဖိမ့ၢ်နီၤ. ဒီးတၢ်ကစီၣ်အံၤဘၣ်ဃးလၢသုးက့ယဲၢ်နီၤ ဟံးန့ၢ်ဝဲဒၣ်ပယီၤသုးကလၢၤတၢ်လီၢ်မ့ၢ်ဂ့ၤနီၤ, လၢသုးက့သၢတကပၤအီၤဒုဒီး ပယီၤသုးဟဲဒၢလီၤဝဲဒၣ်မ့ၣ်ပိၢ်လၢကျဲဒီးသဝီပူၤအဃိ ကမျၢၢ်သ့ၣ်တဖၣ်ဘၣ်ဒိဘၣ်ထံးအိၣ်ဝဲဒၣ်ဒီဒူၣ်ဒီထၢအဃိန့ၣ်မ့ၢ်နီၤ. လၢယကီၢ်တကပၤနာ်က့နီၤ လၢတနံၣ်ညါအတီၢ်ပူၤန့ၣ် ပသ့ၣ်ညါဝဲဒၣ်လၢနီၤ တၢ်ခိၣ်ဆူၣ်တၢ်ခိၣ်ဒိၣ်အဃိန့ၣ် ပသ့ၣ်ညါဝဲဒၣ်လၢ ဝဲဒၣ်လၢယကီၢ်တကပၤနီၤ ပှၤသံဝဲဒၣ်အဂၤ 30 န့ၣ် အဝဲဒၣ်လၢ ယိၤတၢ်ကစီၣ်ပူၤကွဲးထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် လၢတၢ်ဂ့ၢ်တခါအံၤအဖီခိၣ်ဒီး ပကတဲဒုးသ့ၣ်ညါသုဘၣ်ဃးလၢ တၢ်ကစီၣ်လၢ R2K Radio ကွဲးထုးထီၣ်ပာ်ဖျါဝဲလၢတနံၤညါန့ၣ်လီၤ. အဃိန့ၣ်နီၤ တၢ်ကွဲးလၢအကွဲးဒုးတံာ်တာ်ဝဲဒၣ်လၢအပူၤကွံာ် 8 နၣ်ရံၣ်လံမ့ၢ်နီၤ. အဃိန့ၣ်နီၤ ကဲသးဒီး ကညီဖိလၢ အဲၣ်ဒိးနၢ်ဟူဝဲဒၣ်ကညီတၢ်ကစီၣ်သ့ၣ်တဖၣ်အီၤဒုဒီး ယကဖးဖျါပၠးန့ၢ်သုန့ၣ်လီၤ. ဒီးတၢ်ကွဲးအခိၣ်တီလၢကွဲးန့ၣ်မ့ၢ်ဝဲဒၣ်နီၤ KNLA ဒီးသုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဝဲ သုးကီၣ်ကးဖၣ်ပူၣ် ခမရ 434 သုးရ့ၣ်တဖၣ်န့ၣ်လီၤ. ဖဲ 2024 နံၣ် လါအ့ဖြ့ၣ် 25 သီအနံၤ ဂီၤခီ 4 နၣ်ရံၣ်အဆၢကတီၢ် KNLA ဒီးသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲသုးကီၣ်ကး အသုးရ့ၣ်လၢအအိၣ်ဆီလီၤအသးဖဲ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 5 ကီၢ်ရ့ၣ်မုၢ်တြီၤ ဖၣ်ပူၣ်ဟီၣ်ကဝီၤ ခမရ 434 အဂ့ၢ် KNU မုၢ်တြီၤ ပာ်ဖျါဃာ်ဝဲဒၣ်န့ၣ်လီၤ. တၢ်ထီၣ်ဒုးမၤန့ၢ်သုးကီၣ်ကးအသုးကလၢၤအပူၤ တၢ်မၤန့ၢ်စ့ၢ်ကီးကျိချံပှာ်သၣ်အါအါဂီၢ်ဂီၢ် ဘၣ်ဆၣ်တၢ်ပာ်ဖျါထီၣ် နီၣ်ဂံၢ်နီၣ်ဒွးလီၤတံၢ်လီၤဆဲးတအိၣ်ဒံးဘၣ်န့ၣ်လီၤ. စးထီၣ်ဖဲလါမးရှး 28 သီနံၤန့ၣ် ဘၣ်လၢတၢ်တခါအံၤဒုန့ၣ် အဝဲဒၣ်ကဘီဘၣ်တစဲးဖိမ့ၢ်နီၤ. အဝဲဒၣ်နီၢ်နီၢ်ဒုမ့ၢ်ဝဲဒၣ်ဖဲ လါမးရှး 19 သီမ့ၢ်နီၤ. လါမးရှး 19 သီနံၤန့ၣ် KNLA ဒီးသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲဝ့ၢ်ဖၣ်ပူၣ်ဝံၤ ပၢဆှၢဃာ်ဝဲဒၣ်န့ၣ်လီၤ. ဝ့ၢ်ဖၣ်ပူၣ်အံၤမ့ၢ်ဟီၣ်ကဝီၤလၢ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 5 ဟူးဂဲၤဝဲတၢ်လီၢ်အသိး သုးကီၣ်ကး သုးတၢ်တိာ် ကူၣ်ခိၣ်ကျၢၢ် စဘခ အိၣ်ဝဲတခါဝံၤ ခမရ 19 ခမရ 34 ဝး ခမရ 341 ဒီး ခမရ 434 သုးရ့ၣ်တဖၣ်အိၣ်ဝဲဒၣ်ဖဲန့ၣ်န့ၣ်လီၤ. လါမးရှးအတီၢ်ပူၤ သုးကီၣ်ကးခးကျိဖးဒိၣ်ဒီး ဟဲခးလီၤတၢ်လၢကလံၤကျါအဃိ မိၢ်ဒၢတဂၤ ပၣ်ဃုာ်ခွံဂၤသံဝဲအဂ့ၢ် KNU မုၢ်တြီၤကီၢ်ရ့ၣ် ထုးထီၣ်ပာ်ဖျါဝဲဒၣ်ဖဲလါမးရှး 2 သီနံၤန့ၣ်လီၤ. လါမးရှးအတီၢ်ပူၤတၢ်ဒုးတဖၣ်အဃိ ကီၢ်ရ့ၣ်မုၢ်တြီၤအပူၤ လီၢ်ကဝီၤကမျၢၢ် 1624 ဂၤဘျဲၣ် ဘၣ်ဃ့ၢ်ပူၤဖျဲးအသးအဂ့ၢ် စ့ၢ်ကီးပာ်ဖျါဝဲဒၣ်န့ၣ်လီၤ. ခံခီခံကပၤတၢ်ဒုးတဖၣ်အပူၤ သုးကီၣ်ကးတပၤ သုးခိၣ်စိခံဂၤ ပၣ်ဃုာ် 42 ဂၤသံဝဲဝံၤ 55 ဂၤဘၣ်ဒိဝဲအသိး KNLA ဒီးသုးပာ်ဖှိၣ်တကပၤစ့ၢ်ကီး သံဝဲဃိးဂၤဝံၤ 14 ဂၤဘၣ်ဒိဝဲအဂ့ၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. မ့ၢ်ကတဲဖျါဒၣ်မ့ၢ်နီၤ စးလၢလါမးရှး 19 သီန့ၣ် တုၤလၢခဲခဲမ့ၢ်နီၤ ပသ့ၣ်ညါဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ထီၣ်မၤန့ၢ်ဝဲဒၣ်ဝ့ၢ်ဖၣ်ပူၣ်ဝံၤနီၤ ပၢဆှၢဃာ်ဝဲဒၣ်တၢ်လီၢ်သ့ၣ်တဖၣ်မ့ၢ်နီၤ ဒ်သိးသုပှၤအါဂၤအသိးမ့ၢ်နီၤ ကဒီး ခလရ 19 မ့ၢ်ဂ့ၤနီၤ အိၣ်လၢ 434 မ့ၢ်ဂ့ၤနီၤ အဝဲဒၣ် ကညီဒီကလုာ်တၢ်ထူၣ်ဖျဲးနီၤ မၤန့ၢ်ဃာ်ဝဲသ့ၣ်တဖၣ်လၢတၢ်ကွဲးထုးထီၣ်ပာ်ဖျါအပူၤဒီးပာ်ဖျါဝဲဒၣ်န့ၣ်လီၤ. ပမ့ၢ်ကွၢ်ဒၣ်လၢတၢ်ပာ်ဖျါတခါအံၤအပူၤအီၤဒုဒီး ဖဲလါမးရှးအတီၢ်ပူၤနာ်က့နီၤ ပသ့ၣ်ညါဒၣ်လၢပယီၤသုး ဟဲခီဖျိလၢခးလီၤဝဲဒၣ်ကျိဖးဒိၣ်အဃိမ့ၢ်နီၤ အဝဲဒၣ်ပှၤမုၢ်ဒၢန့ၣ်သံဝဲဒၣ်တဂၤနီၤ ပၣ်ဃုာ်ဝဲဒၣ်လၢ အဂၤအီၤဒုန့ၣ် ပှၤသံဝဲဒၣ်ခွံဂၤနီၤ ထုးထီၣ်ပာ်ဖျါဝဲစ့ၢ်ကီးန့ၣ်လီၤ. မ့ၢ်လၢပှၤဃ့ၢ်မှံဟးဖျိးအီၤဒုန့ၣ် အိၣ်ဝဲဒၣ် 1624 ဂၤ ဆူအဖီခိၣ်မ့ၢ်နီၤ လၢခီဖျိလၢဒုၣ်ဒါသ့ၣ်တဖၣ် ဟဲခးလီၤတၢ်ဖဲလါမးရှးအလါမ့ၢ်နီၤ လၢခံခီခံကပၤတၢ်ဒုး ကဲထီၣ်တခါအဖီခိၣ်မ့ၢ်နီၤ. အဃိန့ၣ်လၢအဝဲတခါဒုန့ၣ် ပသ့ၣ်ညါဝဲဒၣ်လၢ အဝဲဒၣ်လၢပယီၤသုးခိၣ်စိအီၤဒုန့ၣ် အသံဝဲခံဂၤနီၤ လၢပှၤသံ 42 ဂၤအကျါန့ၣ် ပၣ်ဃုာ်ဝဲဒၣ်သုးခိၣ်စိခံဂၤမ့ၢ်နီၤ. မ့ၢ်လၢအဘၣ်ဒိဘၣ်ထံးတကပၤအီၤဒုန့ၣ် လၢပယီၤသုးတကပၤအီၤဒုန့ၣ် အဘၣ်ဒိဘၣ်ထံးဝဲဒၣ် 55 ဂၤနီၤ အသ့ၣ်ကွဲးထုးထီၣ်ပာ်ဖျါဝဲကဲန့ၣ်မ့ၢ်နီၤ. မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤဒုနီၤ လၢထံကီၢ်ဒီးအပှၤကလုာ်အဂီၢ်နီၤ အပှၤကလုာ်ကအိၣ်မုာ်အိၣ်ခုၣ်အဂီၢ်န့ၣ် ဟ့ၣ်လီၤကွံာ်ဝဲဒၣ်အသးသမူဃိးဂၤ လၢအဘၣ်ဒိအီၤဒုန့ၣ် လၢအဘၣ်ဒိအီၤဒုန့ၣ် အိၣ်ဝဲဒၣ် 14 ဂၤန့ၣ် အဝဲဒၣ်လၢ တၢ်ကစီၣ်ပူၤထုးထီၣ်ပာ်ဖျါဝဲဒၣ်ဒ်န့ၣ်န့ၣ်လီၤ. ခဲအံၤမ့ၢ်နီၤ ယကပာ်ဖျါန့ၢ်သုတၢ်ဂီၤဖိနီၤ ကဒီးသုကသ့ၣ်ညါဘၣ်ဝဲ သုကထံၣ်ဘၣ်ဝဲအဂီၢ်နီၤ. ခဲအံၤန့ၣ်ပယီၤသုးနီၤ အဝဲဒၣ် ပှၤလဲၤတၢၤလီၤအဝဲသ့ၣ်လၢ drone အဃိန့ၣ် အဝဲသ့ၣ်ပျံၤတၢ်ဖုးတၢ်မ့ၢ်နီၤ. မ့ၢ်ကွၢ်လၢစဲးသိးယမၠီန့ၣ်နီၤ အဝဲသ့ၣ်အကျိၤန့ၣ် အကပၤန့ၣ် အဝဲသ့ၣ်ခူၣ်လီၤခူသူၣ်ဒံးတၢ်ပူၤတပူၤန့ၣ်တၢ် ကဲသိးဒီးပှၤလူၤဃုဝဲသ့ၣ်သုတဘၣ်တဂ့ၤအဂီၢ် ကဲသိးဒီး ပှၤတၢၤလီၤလၢ drone သုတဘၣ်တဂ့ၤအဂီၢ်န့ၣ် အဝဲသ့ၣ်အိၣ်ခူသူၣ်ပာ်ခူသူၣ်သးဖဲန့ၣ်မ့ၢ်နီၤ. အဃိန့ၣ် နလဲၤခးဒုၣ်ဒါန့ၣ် နကဃုအီၤလၢတၢ်ချၢန့ၣ် ဃုအီၤတဘၣ်လီၤမး. ဒီးစဲးသိးယမၠီနာ်က့န့ၣ် တထံၣ်လီၤမး အဝဲသ့ၣ်မၤဝဲဒၣ်လၢစဲးသိးယမၠီအကပၤအပူၤမ့ၢ်နီၤ. သနာ်က့အီၤဒုန့ၣ် ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ လဲၤတၢၤလီၤလဲၤဘၣ်ဝဲဒၣ် လၢ drone အချံမ့ၢ်နီၤ. အဝဲသ့ၣ် အဝဲဒၣ်ဖျိးထီၣ်ဝဲဒၣ်လၢတၢ်ကဆိး လၢဟီၣ်ခိၣ်ကဆိးယါန့ၣ်အိၣ်မ့ၢ်နီၤ. အဝဲဒၣ်န့ၣ် တၢ်ဂီၤမူတခါန့ၣ်အိၣ်ဝဲနီၤ အဝဲဒၣ် ပထံၣ်ဝဲဒၣ်လၢ တၢ်ပာ်ဖျါအပူၤန့ၣ် ပာ်ဖျါဝဲ ဖျါဝဲဒ်န့ၣ်မ့ၢ်နီၤ လၢတၢ်မူပူၤန့ၣ်. အဝဲန့ၣ်ခဲန့ၣ် ပယီၤသုးသ့ၣ်တဖၣ်န့ၣ် လီၤပျံၤတၢ်ဖုးတၢ်ဒိၣ်မးနီၤ. နကွၢ်လၢအအိၣ်တၢ်လီၢ်န့ၣ်နီၤ အသ့ၣ်ကးဘၢတၢ်လၢဟီၣ်ခိၣ်သ့ၣ်တဖၣ်ထံဆးမးနီၤ. အဃိန့ၣ် သနာ်က့ဒ်န့ၣ် ကွၢ်လၢကအိၣ်ကအိၣ်ဝဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဆှၢက့ၤအဝဲသ့ၣ်တၢ်လီၢ်န့ၢ်ဝဲဒၣ်တတီၤ အသီတတီၤနီၤ. အဃိန့ၣ် မ့ၢ်တၢ်သူၣ်ခုသးခုလၢ ပှၤလၢဟူးဂဲၤလၢတၢ်မဲာ်ညါသ့ၣ်တဖၣ်အဂီၢ်ဒိၣ်မးန့ၣ်လီၤနီၤ. ပကလဲၤဝဲဒၣ်လၢသုးက့သၢတကပၤ တၢ်ကစီၣ်ကွဲးဖျါဝဲဒၣ်လၢ ကီၢ်ဆၣ်မူဟီၣ်ကဝီၤအပူၤ သုးကီၣ်ကး ဒိလီၤဃာ်ဝဲဒၣ်မ့ၣ်ပိၢ်အဃိကမျၢၢ် စံၣ်သုးဃုဂၤဘၣ်ဒိဘၣ်ထံးဝဲဒၣ်န့ၣ်လီၤ. ခဲခဲအံၤန့ၣ်နီၤ မ့ၢ်ဝဲဒၣ်လၢ အဝဲဒၣ်ကမျၢၢ်သ့ၣ်တဖၣ် ယီၢ်ဘၣ်ဝဲဒၣ် ကဘၣ်ဝဲဒၣ်ပယီၤသုးနီၤ အမ့ၣ်ပိၢ်လၢ ဟးဆီလီၤဝဲဒၣ်လၢ တၢ်လီၢ်ဟီၣ်ကဝီၤပူၤန့ၣ်လီၤ. တၢ်ဂ့ၢ်မိၢ်ပှၢ်လၢအကွဲးန့ၣ်မ့ၢ်ဝဲဒၣ်နီၤ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်မူဟီၣ်ကဝီၤအပူၤ သုးကီၣ်ကးအသုးဖိတဖၣ် လဲၤနုာ်လီၤ သုးကျိၤအဆၢကတီၢ် ဒိလီၤဃာ်ဝဲမ့ၣ်ပိၢ်တဖၣ်အဃိ လီၢ်ကဝီၤကမျၢၢ်လၢဘၣ်ဃ့ၢ်သုးတဖၣ် ယီၢ်ဘၣ်ဝဲ ဒီးဃုဂၤဘၣ်ဒိဝဲအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲဒၣ်ဖဲ မဟါကအနံၤန့ၣ်လီၤ. 2024 နံၣ် လါအ့ဖြ့ၣ် 8 သီနံၤ စီၤတံသဝီဖိ အူဝ့နၢၤ သးနံၣ်ဝဲဒၣ် 56 နံၣ်အံၤ က့ၤဃုဝဲအကျီၢ်ဒီးအပနၢ်တၢ်လီၢ်အပူၤ ယီၢ်ဘၣ်ဝဲဒၣ်မ့ၣ်ပိၢ်အဃိ ဘၣ်ဒိဘၣ်ဒိဝဲန့ၣ်လီၤ. 2024 နံၣ် လါအ့ဖြ့ၣ် 11 သီနံၤ ယ့ၣ်လဲ ပယီၤသဝီဖိ အူစီၤမင်းထွေး သးနံၣ်ဝဲဒၣ် 48 နံၣ်အံၤ စံၣ်ဝဲဒၣ်သုးဒီး က့ၤဟံးတၢ်ဖိတၢ်လံၤလၢသဝီပူၤကတီၢ် ယီၢ်ဘၣ်ဝဲဒၣ်မ့ၣ်ပိၢ်ဒီးဘၣ်ဒိဝဲအဂ့ၢ်ပာ်ဖျါဃာ်ဝဲဒၣ်စ့ၢ်ကီးန့ၣ်လီၤ. 2024 နံၣ် လါအ့ဖြ့ၣ် 12 သီနံၤ နိၣ်ကူသဝီဖိ စီၤဒိဒိၣ်ထူ သးနံၣ်အိၣ်ဝဲဒၣ် 19 နံၣ်စ့ၢ်ကီး အိၣ်လၢပှၤစံၣ်သုးတၢ်လီၢ်ဒီး က့ၤဟံးတၢ်ဖိတၢ်လံၤဆူသဝီပူၤအကတီၢ် ယီၢ်ဘၣ်ဝဲဒၣ်မ့ၣ်ပိၢ်ဖဲ ယ့ၣ်လဲသဝီခိၣ်ထီးအဃိ ဘၣ်ဒိဝဲဒၣ်န့ၣ်လီၤ. 2024 နံၣ် လါအ့ဖြ့ၣ် 14 သီနံၤ အညၣ်ဆူၣ်သဝီဖိ အူအ့မၠၣ် အသးအိၣ်ဝဲဒၣ် 54 နံၣ်စ့ၢ်ကီး က့ၤဃီၤဆူအဟံၣ်အကတီၢ် ယီၢ်ဘၣ်ဝဲဒၣ်သုးကီၣ်ကးမ့ၣ်ပိၢ်ဒိလီၤဃာ် မ့ၣ်ပိၢ်အဃိ ဘၣ်ဒိဝဲဒၣ်စ့ၢ်ကီးန့ၣ်လီၤ. ဖဲ 2024 နံၣ် လါအ့ဖြ့ၣ် 24 သီနံၤ နိၣ်ကလီသဝီဖိ စီၤဆၢန့ၢ်ကီၢ်သး အသးအိၣ်ဝဲဒၣ် 27 နံၣ်အံၤ တၢ်လဲၤဟံးန့ၢ်ဟုသးဖဲ ယ့ၣ်လဲသဝီကျဲအကတီၢ် ယီၢ်ဘၣ်ဝဲဒၣ်မ့ၣ်ပိၢ် ဒီးဘၣ်ဒိဝဲအသိး ယ့ၣ်လဲကညီသဝီဖိ စီၤတၢ်စ့ သးအိၣ်ဝဲဒၣ် 38 နံၣ်စ့ၢ်ကီး လဲၤဟံးတၢ်အီၣ်တၢ်အီလၢအဒၢအဆၢကတီၢ် ယီၢ်ဘၣ်ဝဲဒၣ်မ့ၣ်ပိၢ်ဖဲကျဲတီၤအဃိ ဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဒ်န့ၣ်အသိးဖဲ 2024 နံၣ် လါအ့ဖြ့ၣ် 22 သီနံၤ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ချၢၣ်လွံၢ်ထူၣ် ညီလ့ပ့ၤခယဲၣ် ကီၢ်ဆၣ်လၢၢ်ဒိၣ်ဟီၣ်ကဝီၤအပူၤ စ့ၢ်ကီးသုးကီၣ်ကး အကဘီယူၤဒုးသုးဟဲတ့ၢ်လီၤဝဲဒၣ်မ့ၣ်ပိၢ် jet fighter ဖဲ ဟဲခးလီၤတၢ်လၢ helicopter ခဲလၢာ်အိၣ်ဝဲဒၣ်ဃုဘျီအဃိ လီၢ်ကဝီၤကမျၢၢ်ခံဂၤသံဝဲဝံၤ ခွံဂၤဘၣ်ဒိဝဲအဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဝဲဒၣ်ဖဲလါအ့ဖြ့ၣ် 24 သီနံၤစ့ၢ်ကီးန့ၣ်လီၤ. ကဲသးတၢ်ပာ်ဖျါအသိးလီၤနီၤ အဝဲဒၣ်ပယီၤသုးသ့ၣ်တဖၣ်နီၤ အဝဲသ့ၣ်ဟဲဟူးဂဲၤဝဲဒီး ဆီလီၤဝဲဒၣ်မ့ၣ်ပိၢ်လၢကျဲပူၤမ့ၢ်ဂ့ၤဒီး လၢသဝီပူၤမ့ၢ်ဂ့ၤ အဃိန့ၣ် ကမျၢၢ်ထံဖိကီၢ်ဖိလၢအက့ၤလၢသဝီပူၤဒီးကဟံးတၢ်အီၣ်တၢ်အီနီၤ လၢဟံးတၢ်အီၣ်တၢ်အီသ့ၣ်တဖၣ်ဒီး ယီၢ်ဘၣ်မ့ၣ်ပိၢ်နီၤ ဘၣ်ဒိဘၣ်ထံးအိၣ်ဝဲဒၣ်တဘျုးဂၤန့ၣ်လီၤ. ဒီးတၢ်ကစီၣ်လၢအလီၢ်ခံကတၢၢ်တယုၢ်န့ၣ်အီၤဒုန့ၣ် မ့ၢ်ဝဲဒၣ် ကီၢ်ကၠီၣ်တဲၣ်ပူၤ တၢ်ကိၢ်သဟီၣ်ဆူၣ်ထီၣ်အဃိ ပှၤဘၣ်သံဝဲဒၣ် 30 ဂၤအဂ့ၢ် အဝဲတၢ်ကစီၣ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ်ပူၤတနံၣ်အံၤ တၢ်ကိၢ်ဆူၣ်အဃိ အစှၤကတၢၢ်ပှၤဘၣ်သံဝဲဒၣ်အဂၤ 30 လံအဂ့ၢ် ကီၢ်ကၠီၣ်တဲၣ်ပဒိၣ် ဟံၣ်ပလီၢ်ဘိးဘၣ်ပာ်ဖျါဝဲဒၣ်ဖဲ လါအ့ဖြ့ၣ် 24 သီနံၤန့ၣ်လီၤ. ပဒိၣ်ပှၤဘၣ်မူဘၣ်ဒါတဖၣ်စ့ၢ်ကီး မုၢ်ဆါတၢ်ကိၢ်ကဆူၣ်ထီၣ်ဝဲ သ့တုၤလၢ 52 degree Celsius ဆူအဖီခိၣ်အဂ့ၢ် တၢ်ဟ့ၣ်ပလီၢ်ဃာ်ဝဲဒၣ်လီၤ. ဖဲလါယနူၤအါရံၤ 1 သီနံၤ တုၤလၢလါအ့ဖြ့ၣ် 17 သီနံၤ တၢ်ကိၢ်ကလံၤကျိၤအဃိ ပှၤဘၣ်သံအိၣ်လံဝဲဒၣ်အဂၤ 30 ဝံၤ 2023 နံၣ်ဒီတနံၣ်အပူၤ တၢ်ကိၢ်ကလံၤကျိၤအဃိ ပှၤဘၣ်သံဝဲဒၣ် 37 ဂၤအဂ့ၢ် ကၠီၣ်တဲၣ်ဆူၣ်ချ့ဝဲၤကျိၤ ဘိးဘၣ်ပာ်ဖျါဝဲဒၣ်ဖဲလါအ့ဖြ့ၣ် 24 သီနံၤန့ၣ်လီၤ. ကၠီၣ်တဲၣ်ဒီးအ့စၢၤမုၢ်ထီၣ်ကလံၤထံး ထံကီၢ်တဖၣ်အပူၤ လါအ့ဖြ့ၣ်န့ၣ် မ့ၢ်ဒီတနံၣ်တၢ်ကိၢ်ဒိၣ်ကတၢၢ်ဝံၤ တနံၣ်အံၤမ့ၢ်လၢ El Niño မူခိၣ်ကလံၤသီၣ်ဂီၤအဃိ တၢ်ကိၢ်ဆူၣ်ဒိၣ်ထီၣ်ဝဲအဂ့ၢ်တဲဝဲလီၤ. ကၠီၣ်တဲၣ်ပယီၤကီၢ်ဆၢဒီတကျိၤဖဲလါအ့ဖြ့ၣ် 24 သီအနံၤ တၢ်ကိၢ်သဟီၣ်န့ၣ် ကိၢ်တုၤလၢ 45.9 degree Celsius ညါန့ၣ်လီၤ. ကီၢ်ပယီၤမကွ့ကီၢ်ခီ ဝ့ၢ်ဆၣ်တခီ ဖဲလါအ့ဖြ့ၣ် 24 သီအနံၤန့ၣ် မုၢ်ဆါတၢ်ကိၢ်သဟီၣ်အိၣ်တုၤလၢ 42.2 degree Celsius အဃိ ကဲထီၣ်ဝဲ ထံကီၢ်ဒီတဘ့ၣ်ဝ့ၢ်လၢတၢ်ကိၢ်ဆူၣ်ကတၢၢ်န့ၣ်လီၤ. လၢကီၢ်ပယီၤပူၤစးထီၣ်ဖဲလါအ့ဖြ့ၣ်အပူၤ တၢ်ကိၢ်ဆူၣ်ထီၣ်အဃိ ပှၤသံအိၣ်ဝဲဒၣ်ဘၣ်ဆၣ် သုးကီၣ်ကးတကပၤတဘိးဘၣ်ပာ်ဖျါ တၢ်လီၤတံၢ်လီၤဆဲးနီတမံၤဒံးဘၣ်. တၢ်ကစီၣ်ဒုးတနံၤညါဒုးကအိၣ်ဒၣ်ပှဲၤလီၤ.